ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တဟါညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအမံၤအသၣ်နီၤ, မၤစၢၤဝဲဒၣ်နီၢ်ပယီၤနီၤ. တနံၤညါအံၤမ့ၢ်ထီတစဲးဖိဝံသးစူၤနီၤ, ပှၤဆှၢဃီၤတၢ်မၤစၢၤအဂၤအါမးနီၤ, ဒီးကျိၣ်စ့သ့ၣ်တဖၣ်န့ၣ်ဒီး အနီၣ်ဂံၢ်အါက့ၤနီၤ, ယပံးပူၤစံးဆူးဝဲဒၣ် 2 သီနီၤ, 2 သီပှဲၤပှဲၤ လၢတၢ်မၤဘူၣ်မၤတီၢ်ဘၣ်ဃးဒီးနီၢ်ပယီၤအစ့မၤဘူၣ်သ့ၣ်တဖၣ်အံၤန့ၣ်လီၤ. ပှၤတိခိၣ်တဂၤန့ၣ်နီၤ, အဝဲဆှၢဃီၤဝဲဒၣ်တၢ်မၤစၢၤန့ၣ် ကဲဝဲဒၣ် တၢ်အိၣ်ဖှိၣ် Epiphany တၢ်အိၣ်ဖှိၣ်နီၤ, ကဲဝဲဒၣ် Anglican တၢ်အိၣ်ဖှိၣ်နီၤ, ဆှၢဃီၤဝဲဒၣ် ပှၤတီခိၣ်ရိၣ်မဲန့ၣ်ဒီး ပသရၣ်ဒိၣ်ဟဲလၢနီၤ, အဝဲဒၣ်ဆှၢဃီၤတၢ်မၤဘူၣ်မၤတီၢ်ထီဘိလီၤ. ပသရၣ်တဂၤအံၤလီၤအဲၣ်လီၤကွံဒိၣ်မးနီၤ, ဆှၢဃီၤဝဲဒၣ်စ့ 126,000 ပီၤနီၤ, နုာ်လီၤလၢယ bank account ပူၤလိၤလိၤ, စ့ 126,000 ပီၤအံၤန့ၣ်နီၤ, သရၣ်ဒိၣ်မၢလီၤဃးယၤတဲဝဲမၢမၤစၢၤနီၢ်ပယီၤနီၤ, ခဲလၢာ်န့ၣ် 120,000 နီၤ, စ့ 120,000 မ့ၢ်ဘျီန့ၣ်ဒီး အိၣ်တ့ၢ်က့ၤဝဲဒၣ်ဃုပီၢ်န့ၣ်နီၤ, အဝဲဒၣ်အဟ့ၣ်လီၤယၤန့ၣ်လီၤ. အဝဲအံၤနီၤ တိခိၣ်တဂၤနီၤ, တၢ်အိၣ်ဖှိၣ် Epiphany တၢ်အိၣ်ဖှိၣ်နီၤ, အိၣ်ဝဲဒၣ်လၢကီၢ်အီစထြ့လယါနီၤ, ဆှၢခီဖျိလၢပသရၣ်ဒိၣ်ဟဲလၢန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤနီၤ, ဆူမဲာ်ညါတဂၤန့ၣ် အအံၤတဂၤအံၤန့ၣ် ပှၤတီခိၣ်ရိၣ်မဲနီၤ, လၢတၢ်ဆှၢစ့တဘျီညါ ပကိးဝဲဒၣ်လၢသရၣ်မဲကျိၣ်နီၤ, သရၣ်မဲကျိၣ်န့ၣ် အဝဲဒၣ် စ့မၤဘူၣ်သ့ၣ်တဖၣ်အံၤန့ၣ် ပှၤဆှၢဃီၤဝဲဒၣ်န့ၣ်အိၣ်ခံခါနီၤ, တိခိၣ်တခါန့ၣ် ရဃိဘိးအတၢ်အိၣ်ဖှိၣ်နီၤ, မၤစၢၤဝဲဒၣ် ခွံပီၢ် 30 နီၤ, လၢအမဲရကၤ dollar, ဝံၤဘျီန့ၣ်ဒီး အဂၤတခါကဒီးန့ၣ် စကၤရံပၢ်နီၤ, ဒီးအဒီပုၢ်ဝဲၢ်နီၤ, မၤစၢၤကဒီးဝဲဒၣ်ဖဲန့ၣ် ခံပီၢ် 50 နီၤ. အဃိသတးန့ၣ်နီၤ, စ့သ့ၣ်တဖၣ်အံၤန့ၣ် န့ၢ်ဝဲဒၣ်လၢစ့ယိၤန့ၣ် 347,995 ဘးဒီး 26 စတၢၣ်နီၤ, 26 စတၢၣ်ခါန့ၣ် တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ် 349,995 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ, သရၣ်မဲကျိၣ်မၢလီၤဃးယၤ တဲဝဲဒၣ် မၢမၤစၢၤနီၢ်ပယီၤန့ၣ် 330,000 နီၤ, 330,000 ဝံၤဘျီစ့န့ၣ် အိၣ်တ့ၢ်က့ၤဝဲဒၣ် 10,995 ဘးန့ၣ်နီၤ, အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ရဃိဘိးတၢ်အိၣ်ဖှိၣ် ဒီးစကၤရံပၢ်ဒီးအဒီပုၢ်ဝဲၢ်သ့ၣ်တဖၣ် အတၢ်မၤစၢၤဝဲဒၣ်နီၢ်ပယီၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးန့ၣ်နီၤ, အအံၤတဂၤအံၤန့ၣ် အဝဲအိၣ်ဝဲဒၣ်လၢမလ့ၡါနီၤ, ကဲပှၤကညီဖိလီၤ, လဲၤဖံးလဲၤမၤတၢ်လၢကီၢ်မလ့ၡါ, ဆှၢဃီၤဝဲဒၣ်စ့လၢယစုပူၤန့ၣ် 21,022 ဘးနီၤ. ပှၤမၤစၢၤတၢ်အမံၤန့ၣ် ပကိးဝဲဒၣ်လၢ စီၤယဲသူနီၤ, ယဲသူန့ၣ် အဝဲအိၣ်ဝဲဒၣ်သဝီန့ၣ်လၢကြုကံနီၤ, လၢသုးက့တၢတကပၤနီၤ, လၢဖၣ်အၣ်တၢ်ပၢန့ၣ်လီၤ. ဒီးအဝဲဒၣ်ယဲသူန့ၣ် မၢလီၤဃးယၤတဲဝဲဒၣ်စ့ 21,022 ဘးန့ၣ်နီၤ, မၢမၤစၢၤဝဲဒၣ်နီၢ်ပယီၤခဲလၢာ်န့ၣ်လီၤ. အဃိသတးဒီး တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. အဝဲအံၤမ့ၢ်ဝဲဒၣ်ပှၤကညီနီၤ လၢလဲၤဖံးလဲၤမၤလၢမလ့ၡါတဂၤနီၤ, အဲၣ်ဘၣ်ဝဲဒၣ်အပှၤကလုာ်အဃိသတးဒီး ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. ဆူမဲာ်ညါတဂၤကဒီးန့ၣ်နီၤ, အအံၤတဂၤအံၤနီၤ ဆှၢဃီၤတၢ်မၤစၢၤတဘျီခံဘျီနီၤ, ဆှၢဃီၤတၢ်မၤစၢၤလၢအပူၤကွံာ်လံစ့ၢ်ကီး, ပကိးဝဲဒၣ်လၢထံဆှံနီၤ, အဝဲဒၣ်အိၣ်လၢ Saskatchewan လၢကီၢ် Canada, ဆှၢဃီၤဝဲဒၣ်စ့ခဲလၢာ် 24,050 ဒီး 43 စတၢၣ်, 43 စတၢၣ်ခါန့ၣ်ဒုးတန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ် 24,050 န့ၣ်လီၤ. စ့သ့ၣ်တဖၣ်အံၤန့ၣ်နီၤ ထံဆှံမၢလီၤဃးယၤတဲဝဲမၢမၤစၢၤနီၢ်ပယီၤန့ၣ် 20,000 နီၤ, 20,000 တီတီဝံၤဘျီန့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ် 4,050 နီၤ, အဝဲဒၣ်ဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ထံဆှံနီၤ, အိၣ်ဝဲဒၣ်လၢကီၢ် Canada န့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ, အအံၤတဂၤအံၤန့ၣ်နီၤ ပှၤမၤစၢၤတၢ်န့ၣ်အိၣ်ဝဲဒၣ်ခံဂၤနီၤ, ပကိးဝဲဒၣ်မံၤလၢ Cameron Moore တဂၤ, ဒီးမူအဲၣ်ဝါတဂၤနီၤ, ခံဂၤန့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ Winnipeg နီၤ, လၢ Manitoba နီၤ, အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. အဃိသတးဒီးန့ၣ်နီၤ အဝဲစ့လၢအဆှၢဃီၤဝဲဒၣ်န့ၣ် ခဲလၢာ်န့ၣ် 403,029 စတၢၣ်နီၤ, 403,029 စတၢၣ်ခါန့ၣ် တဒိးန့ၢ်ဘၣ်ဘၣ်နီၤ, တဒိးန့ၢ်ဘၣ်ဘၣ်. အဃိသတးဒီးန့ၣ်ဒီး အဝဲဒိးန့ၢ်ဘၣ်ဝဲဒၣ်စ့ 43,030 လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲလၢတၢ်ဆှၢစ့န့ၣ် အဝဲဒၣ်မၢလီၤဃးယၤတဲဝဲ မၢဟ့ၣ်မၤစၢၤနီၢ်ပယီၤနီၤ 30,000 နီၤ, နီၢ်ပယီၤန့ၣ်သၢမၢ, မ့ၢ်ဝံၤဘျီန့ၣ် တဲဝဲဒၣ်ဟ့ၣ်လီၤယၤတမၢ ဒီးအိၣ်တ့ၢ်က့ၤဝဲဒၣ်သၢပီၢ်သၢဆံန့ၣ် အဝဲမၤစၢၤဝဲဒၣ်ဒူဒူဆၢ အတၢ်နုၢ်ထံပှ့ၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် ခဲမ့ၢ်ရိမိ ဒီးမူအဲၣ်ဝါ အတၢ်ဆှၢဃီၤမၤစၢၤဝဲဒၣ် အနီၢ်ပယီၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဒူၣ်ကဒီး အအံၤတဂၤအံၤန့ၣ် ပှၤမၤစၢၤတၢ်န့ၣ် ပကိးဝဲဒၣ်မံၤလၢဒူလ့ဖံ, ဒူလ့ဖံန့ၣ် အိၣ်ဝဲဒၣ်လၢ Saint Paul လၢ Minnesota ကီၢ်အမဲရကၤန့ၣ်လီၤ. ဆှၢဃီၤဝဲဒၣ်က့ 95,994 ဘးဒီး 91 စတၢၣ်, 91 စတၢၣ်ခါန့ၣ် ယန့ၢ်ဝဲဒၣ်ထီၣ်ဘးတဘး, ထီၣ်ဘးတဘးအဃိသတးဒီးန့ၣ် ကဲဝဲဒၣ်က့ တမၢ ဝံသးစူၤ 95,995 ဘး, ဒီးက့သ့ၣ်တဖၣ်အံၤန့ၣ် ပှၤတီခိၣ်ရိၣ်မဲလၢတၢ်ဆှၢက့မၢလီၤဃာ်ယၤတဲဝဲဒၣ် မၢမၤစၢၤဝဲဒၣ်နီၢ်ပယီၤန့ၣ် ဃိးမၢယဲၢ်ပီၢ်, မၤစၢၤနီၢ်ပယီၤဃိးမၢယဲၢ်ပီၢ် ဝံၤဘျီန့ၣ် အိၣ်တ့ၢ်က့ၤဝဲဒၣ်တမၢဒီး 95 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ဒူလ့ဖံ အိၣ်ဝဲဒၣ်လၢ Saint Paul ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤနီၤ. ဒီးဆူမဲာ်ညါတဂၤကဒီးန့ၣ် အအံၤတဂၤအံၤန့ၣ် အဝဲဒၣ်ဆှၢဃီၤသကိးဝဲဒၣ် ဒ်အံၤ ပှၤမၤစၢၤတၢ်အမံၤန့ၣ် ကိးဝဲဒၣ်လၢဖါတံၢ်ဖါယိၤ ဒီးအပှၤဟံၣ်ဖိဃီဖိ, ဝံၤဘျီန့ၣ် ဖါဒါမူ ဒီးအပှၤဟံၣ်ဖိဃီဖိ, ခံဒူၣ်အံၤန့ၣ် ဆှၢဃီၤဝဲဒၣ်က့လၢယစုပူၤန့ၣ် 93,018 ဘးဒီး 5 စတၢၣ်, အ 5 စတၢၣ်ခါဒုးနကိးတဟူဘၣ် ထုးထီၣ်တန့ၢ်ဘၣ် န့ၢ်ဘၣ်ဝဲဒၣ် 93,018 ဘးန့ၣ်လီၤ. ဒီးက့သ့ၣ်တဖၣ်အံၤန့ၣ် ပှၤတီခိၣ်ရိၣ်မဲန့ၣ် မၢလီၤဃာ်ယၤတဲဝဲဒၣ် မၢမၤစၢၤဝဲဒၣ်နီၢ်ပယီၤအပှၤဟံၣ်ဖိဃီဖိ, နီၢ်ပယီၤန့ၣ် ဃိးမၢယဲၢ်ပီၢ်, ဒီးအက့န့ၣ်အိၣ်တ့ၢ်က့ၤဝဲဒၣ် 8,018 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဖါတံၢ်ဖါယိၤ ဒီးဖါဒါမူ ဒီးအပှၤဟံၣ်ဖိဃီဖိသ့ၣ်တဖၣ်, တၢ်ခံဒူၣ်အံၤအိၣ်ဝဲဒၣ်လၢ Portland လၢ Oregon လၢကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးဆူမဲာ်ညါတဒူၣ်ကဒီးနီၤ, အအံၤတဒူၣ်အံၤန့ၣ် လိၤလိၤအဝဲဒၣ် ကဒိးန့ၢ်ဘၣ်တၢ်ဆၢတဲာ်လၢကမၢယဖးဖျါထီၣ် အဝဲဒၣ်ပှၤလၢအမၤစၢၤတၢ်သ့ၣ်တဖၣ်အမံၤအသၣ်န့ၣ်ဒီး အကတၢၢ်ကတၢၢ်န့ၣ် မၢယမၤန့ၢ်က့ၤအီၤတဲဝဲဒၣ်လၢ Desjardins နီၤ အပှၤဟံၣ်ဖိဃီဖိ ဆှၢဃီၤဝဲဒၣ်က့တဘျီညါအံၤနီၤ, ခဲလၢာ်န့ၣ် 600,026 ဘးဒီး 58 စတၢၣ်, နီၤ 58 စတၢၣ်ခါန့ၣ်တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်က့ 628 ဘးန့ၣ်လီၤ. ဒီးက့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲ လၢတၢ်ဆှၢက့တဘျီညါအံၤန့ၣ် တဲဝဲဒၣ် ဟ့ၣ်လီၤဆိယၤန့ၣ် ယဲၢ်ပီၢ် တဲဝဲဒၣ်, ယဲၢ်ပီၢ်ဝံၤလီၤန့ၣ်ဒီး က့န့ၣ်အိၣ်တ့ၢ်က့ၤဝဲဒၣ် 55,026 ဘးန့ၣ် မၢမၤစၢၤဝဲဒၣ်နီၢ်ပယီၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် Desjardins အပှၤဟံၣ်ဖိဃီဖိ အိၣ်ဝဲဒၣ်လၢ Langley လၢ BC British Columbia လၢကီၢ် Canada န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. ဒီးဆူမဲာ်ညါတဂၤကဒီးနီၤ, အအံၤတဂၤအံၤန့ၣ် ပာ်ဖှိၣ်ထီၣ်သးခဲလၢာ်န့ၣ် သၢဂၤ ဆှၢဃီၤဝဲဒၣ်က့န့ၣ် တိခိၣ်တဂၤန့ၣ် ကိးဝဲဒၣ်မံၤလၢပဒဲဝါပၢ် မၤစၢၤဝဲဒၣ်တပီၢ် လၢအဝဲအမဲရကၤက့, ခံဂၤတဂၤန့ၣ် စီၤကလုာ်ပၢ် မၤစၢၤဝဲဒၣ်တပီၢ်, သၢဂၤတဂၤန့ၣ် ဝါဂ့ၤသီပၢ် မၤစၢၤဝဲဒၣ်တပီၢ် ခဲလၢာ်ကဲသၢပီၢ်, အတၢ်န့ၣ်န့ၢ်ဝဲဒၣ်လၢက့ယိၤခဲလၢာ်န့ၣ် 90,041 ဘးဒီး 67 စတၢၣ်, ခီဖျိလၢအဝဲဒၣ်သွီနုာ်လၢယ bank account ပူၤအဃိသတးဒီး က့န့ၣ်ဟဲဝဲနုာ်ဝဲဒၣ်ကိးဘးဒဲးန့ၣ်လီၤ. ဒီးက့သ့ၣ်တဖၣ်အံၤန့ၣ် အဝဲဒၣ်ပှၤတီခိၣ်ရိၣ်မဲ မၢလီၤဃာ်ယၤတဲဝဲမၢမၤစၢၤနီၢ်ပယီၤန့ၣ် ဃိးမၢ, ဃိးမၢတီတီ ဝံၤဘျီန့ၣ်ဒီးက့န့ၣ်အိၣ်တ့ၢ်က့ၤဝဲဒၣ် 1041 ဘးဒီး 67 စတၢၣ်န့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပဒဲဝါပၢ်, စီၤကလုာ်ပၢ်, ဝါဂ့ၤသီပၢ် အိၣ်ဝဲဒၣ်လၢ Pasco လၢ Washington ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကဒီးအအံၤတခါ ပှၤမံၤဖျၢၣ်အါစဲးဖိဝံသးစူၤနီၤ, အဝဲဒၣ်ပှၤတဒူၣ်အံၤန့ၣ် အိၣ်ဝဲဒၣ်ခဲလၢာ်န့ၣ် အဂၤ 10 ဆှၢဃီၤဝဲဒၣ်တၢ်မၤစၢၤ ဒီးသွီနုာ်ဃီၤဝဲဒၣ်လၢယ bank account ပူၤန့ၣ် က့ဟဲဝဲနုာ်ဝဲဒၣ်ခဲလၢာ် 155,095 ဘး ဒီး 55 စတၢၣ်, 155,095 ဘးဒီး 55 စတၢၣ်. က့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်န့ၣ် တိခိၣ်တဂၤန့ၣ် ကိးဝဲဒၣ်လၢ Builder Mo မၤစၢၤဝဲဒၣ်တပီၤ အဝဲအံၤန့ၣ်လၢ Australia က့ ခံဂၤတဂၤန့ၣ် နီၢ်ဘှဲဖီ ဒီးအဖိခွါ မၤစၢၤဝဲဒၣ်တပီၤ 50 ဝံၤဘျီန့ၣ် သၢဂၤတဂၤန့ၣ် စ့ဝါမိၢ် မၤစၢၤဝဲဒၣ်တပီၤ, လွံၢ်ဂၤတဂၤန့ၣ် ဂ့ၤဒိၣ်ဖီပၢ် မၤစၢၤဝဲဒၣ်တပီၤ, ယဲၢ်ဂၤတဂၤန့ၣ် မုၣ်ကနီၤဖီမိၢ် မၤစၢၤဝဲဒၣ် 50 ဝံၤဘျီန့ၣ် ဃုဂၤတဂၤန့ၣ် ဖးလူၢ်မိၢ် မၤစၢၤဝဲဒၣ် 50, နွံဂၤတဂၤန့ၣ် တၢ်ပံာ်မိၢ် မၤစၢၤဝဲဒၣ် 50, ဃိးဂၤတဂၤန့ၣ် ဖံတီအူ မၤစၢၤဝဲဒၣ် 50, ခွံဂၤတဂၤန့ၣ် ဖံကီၢ်ဘီ မၤစၢၤဝဲဒၣ် 20, နီၣ်ဂံၢ် 10 အကတၢၢ်တဂၤန့ၣ် Builder မၤစၢၤဝဲဒၣ် 30 န့ၣ်လီၤ. ခဲလၢာ်န့ၣ် ကဲဝဲဒၣ်နွံပီၢ် လၢ Australia အစ့ န့ၢ်ဝဲဒၣ်လၢစ့ဒီး ဒ်သိးယတဲမုၢ်ကၢၢ်န့ၣ်လီၤ. 155,995 ဘး ဒီး 55 စတၢ် ဒီးစ့သ့ၣ်တဖၣ်အံၤန့ၣ် ပှၤတီခိၣ်ရိၣ်မဲလၢတၢ်ဆှၢစ့မၢလီၤဃာ်ယၤဒ်အံၤ တဲဝဲဒၣ် အဝဲဒၣ်လၢ နီၣ်ဂံၢ်အိၣ်တခါနီၤ ဝံသးစူၤ နီၢ်ဘှဲဖီဒီးအဖိခွါအစ့တပီၢ် 50 န့ၣ် မၢဟ့ၣ်လီၤမၤစၢၤဝဲဒၣ်လၢ အဝဲဒၣ်နီၢ်ပယီၤအဖိ လၢအအိၣ်တ့ၢ်န့ၣ်သၢမၢတဲဝဲဒၣ်, ဝံၤဘျီန့ၣ် စ့ဆူမဲာ်ညါတခါန့ၣ် 101 မၢန့ၣ် မၢမၤစၢၤဝဲဒၣ်နီၢ်ပယီၤ, ခဲလၢာ်န့ၣ် အခီပညီ နီၢ်ပယီၤဒီးပှၤဟံၣ်ဖိဃီဖိအဂီၢ်န့ၣ် 104 မၢ, 104 မၢ, ဒီးအတၢ်န့ၣ်အိၣ်တ့ၢ်က့ၤဝဲဒၣ် 12,995 ဘး ဒီး 55 စတၢ်န့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢ ကီၢ် Australia ကိးဝဲဒၣ်လၢ WA ယဆိကမိၣ်သးကမ့ၢ်လၢ Western Australia ယဆိကမိၣ်ကန့ၣ်နီၤ, Western Australia လၢကီၢ် Australia ပာ်ဖှိၣ်ထီၣ်အသးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးအအံၤတဂၤအံၤန့ၣ် ကိးဝဲဒၣ်မံၤလၢ ကၠီၤကွံာ်, ကၠီၤကွံာ်န့ၣ်ဒီး အဝဲဒၣ်ဆှၢဃီၤဝဲဒၣ်စ့တမၢ, ကၠီၤကွံာ်ဒီးအသကိးသ့ၣ်တဖၣ် အဝဲမၤတၢ်လၢ ယိၤကီၢ်ပူၤ ကိးဝဲဒၣ်လၢ ตลาดบ้านมังกร ဆှၢဃီၤဝဲဒၣ်စ့တမၢလၢယ bank account ပူၤ, မၢမၤစၢၤဝဲဒၣ် နီၢ်ပယီၤ တမၢခဲလၢာ်န့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ်ကၠီၤကွံာ် ဒီးအတမူၤဒီးအသကိးသ့ၣ်တဖၣ် ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဒူၣ်ကဒီးန့ၣ် အအံၤတဒူၣ်အံၤန့ၣ် ပှၤမၤစၢၤတၢ်န့ၣ် အအိၣ်ဝဲဒၣ်ခံဂၤ, တိခိၣ်တဂၤန့ၣ် ကိးဝဲဒၣ်အမံၤလၢ မုၢ်ဂၤထူနဲမိ မၤစၢၤဝဲဒၣ်တပီၢ်, ဒီးခံဂၤတဂၤန့ၣ် ပံလူၤ မၤစၢၤဝဲဒၣ်တပီၢ် 44 ဘး, အဝဲ အိၣ်ဝဲဒၣ်တၢ်လီၢ်န့ၣ် လၢကီၢ် Australia စ့ၢ်ကီး လၢ Melbourne လၢ Victoria ဝ့ၢ်န့ၣ်ကိးဝဲဒၣ်မံၤလၢ Croydon, ဝ့ၢ် Croydon အစ့န့ၣ်ဒီးဟဲဝဲနုာ်ဝဲဒၣ် 55,057 ဘး ဒီး 12 စတၢၣ်, အ 12 စတၢၣ်ခါန့ၣ် လဲၤထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ် 55,057 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ် ပံလူၤ ပှၤတီခိၣ်ရိၣ်မဲန့ၣ်ဒီး မၢလီၤဃာ်ယၤတဲဝဲဒၣ် မၢလဲၤဟ့ၣ်လီၤနီၢ်ပယီၤန့ၣ် ယဲၢ်မၢ, ဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲဒၣ် 257 ဘးန့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ် အိၣ်ဝဲဒၣ်လၢဝ့ၢ် Croydon လၢ Victoria လၢ Melbourne ကီၢ် Australia န့ၣ်လီၤ. တၢ်ဘျုးဒိၣ်မးလီၤ. ဝံသးစူၤနီၤ ဘူးကလၢာ်လံ အိၣ်တ့ၢ်က့ၤတဂၤခံဂၤန့ၣ်နီၤ. ဆူမဲာ်ညါတဂၤန့ၣ် အအံၤတဂၤအံၤန့ၣ် ပှၤတပာ်ဖျါမံၤဘၣ် ဝံသးစူၤနီၤ, အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်လၢယစုပူၤန့ၣ် 800,046 ဘး ဒီးအစတၢၣ် 40, စတၢၣ် 40 ခါန့ၣ် လဲၤထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 800,846 ဘးန့ၣ်လီၤ. ဒီးပှၤသူၣ်ဂ့ၤသးဝါလၢတပာ်ဖျါမံၤဘၣ်တဂၤအံၤန့ၣ် အဝဲအိၣ်ဝဲဒၣ်တၢ်လီၢ်န့ၣ်လၢ Saint Paul လၢ Minnesota ဝံသးစူၤ အဝဲဒၣ်အိၣ်ဝဲဒၣ်ဝ့ၢ်န့ၣ်လၢ Marshall လၢ Minnesota ဝံသးစူၤနီၤ, တမ့ၢ်လၢအဝဲဒၣ် Saint Paul ဘၣ်, အိၣ်ဝဲဒၣ်လၢဝ့ၢ် Marshall Minnesota ကီၢ်အမဲရကၤန့ၣ်လီၤ. ဒီးအဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ်စ့န့ၣ် မၢဟ့ၣ်လီၤမၤစၢၤဝဲဒၣ်နီၢ်ပယီၤန့ၣ် ဃုမၢ, ဃုမၢတီတီ ဝံၤဘျီန့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ် 28,046 ဘးန့ၣ် အဝဲဒၣ်ဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပဒီပုၢ်ဝဲၢ် ပှၤသူၣ်ဂ့ၤသးဝါတဂၤ လၢတပာ်ဖျါအမံၤဘၣ်, အိၣ်ဝဲဒၣ်လၢဝ့ၢ် Marshall Minnesota ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤနီၤ. လဲၤကဒါဆူမဲာ်ညါအကတၢၢ်တဂၤ, အကတၢၢ်တဂၤန့ၣ် အအံၤတဂၤအံၤဒီး တပာ်ဖျါအမံၤစ့ၢ်ကီးဘၣ်, ဆှၢဃီၤဝဲဒၣ်တၢ်မၤစၢၤန့ၣ် ခဲလၢာ်လၢယစုပူၤန့ၣ် 64,994.78 စတၢၣ်န့ၣ် လီၤဂာ်ဘၣ်ယၤပှၤဟ့ၣ်ယၤထီၣ်ဘးတဘးစ့ၢ်ကီးနီၤ. အဃိသတးဒီး ယန့ၢ်ဘၣ်ဝဲဒၣ်က့ 64,995 ဘးနီၤ. 64,995 ဘးန့ၣ်နီၤ အဝဲဒၣ်ပှၤဆှၢစ့လၢတပာ်ဖျါမံၤဘၣ်တဂၤအံၤန့ၣ် မၢလီၤဃာ်ယၤ တဲဝဲဒၣ်မၢမၤစၢၤနီၢ်ပယီၤန့ၣ် 5 မၢ, 5 မၢဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 14,995 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပဒီပုၢ်ဝဲၢ်လၢတပာ်ဖျါမံၤဘၣ်တဂၤ ဘၣ်ဆၣ်နာ်က့ဒီးအိၣ်ဝဲဒၣ်ဝ့ၢ်န့ၣ် လၢဝ့ၢ် Huron နီၤ South Dakota ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဃိသတးဒီးန့ၣ်ဒီး အဝဲဒၣ်လဲၤကဒါက့ၤလၢတၢ်ပာ်ဖှိၣ်တစဲးဖိနီၤ စးထီၣ်ဝဲဒၣ်လၢအဝဲအိးထီၣ်တၢ်မၤစၢၤနီၤ တိခိၣ်သဝီန့ၣ်ဒီး ပှၤလၢအမၤစၢၤဝဲဒၣ်နီၤ ဒီပုၢ်ဝဲၢ်မုၣ်နီၢ်ပယီၤန့ၣ် အိၣ်ဝဲဒၣ်သၢဂၤ ပာ်ဖှိၣ်န့ၣ် န့ၢ်ဝဲဒၣ်က့ 17,005 ပီၢ်နီၤ. ဝံၤဘျီန့ၣ်ဒီး တနံၤညါအံၤ ထဲတၢ်တနံၤညါအံၤလီၤနီၤ က့န့ၣ် ဟဲဝဲနုာ်ဝဲဒၣ်ခဲလၢာ် 1,136,048 ဘးနီၤ. 1,136,048 ဘး ပာ်ဖှိၣ်ကဒီးဒီး 17,005 ပီၢ်န့ၣ်နီၤ ပာ်ဖှိၣ် 17,005 ပီၢ်န့ၣ် ကဲထီၣ်ဝဲဒၣ်က့ခဲလၢာ်လၢ ဒိးန့ၢ်ဘၣ်ဝဲဒၣ်လၢပှၤမၤစၢၤဝဲဒၣ်နီၢ်ပယီၤန့ၣ် န့ၢ်ဝဲဒၣ်က့ ဟဲခီဖျိလၢယစုပူၤန့ၣ် 1,331,048 ဘးနီၤ. ကနၣ်တထံၣ်ဒီး 1,331,048 ဘးန့ၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ လၢသုဆှၢဃီၤသုတၢ်မၤစၢၤသ့ၣ်တဖၣ် အါအါဂီၢ်ဂီၢ်နီၤ လၢတၢ်ဆၢကတီၢ်စှၤသီအတီၢ်ပူၤနီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. မၤကတၢၢ်ဆိပာ်စၢၤတၢ်ပာ်ဖျါလၢမုၢ်တဟါညါအံၤထဲထဲအံၤလီၤ. တၢ်ဘျုးလီၤ.